ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ခဲလၢာ်နီၤ, တနံၤအံၤန့ၣ် ယကပာ်ဖျါဝဲဒၣ်နီၤ ဘၣ်ဃးလၢ ဘီယူၤနီၤ ခးလီၤတၢ်လၢသုးက့လွံၢ်တကပၤမ့ၢ်နီၤ, ဒီးတၢ်ကစီၣ်တခါအံၤဒုး တၢ်ကိးလၢကွဲၤကလုၢ်တၢ်ကစီၣ်နီၤ, ဒီးတၢ်ကစီၣ်ဂၤတယုၢ်အံၤဒုးန့ၣ် ပကတဲဘၣ်ဃးလၢနီၤ သုးက့သၢတကပၤန့ၣ်လီၤ. ဒီးတၢ်ကစီၣ်တၢတယုၢ်အံၤဒုးန့ၣ်မ့ၢ်ဝဲဒၣ်နီၤ ပယီၤသုးကဘီယူၤ ဟဲခးလီၤတၢ်ဖဲ ဖှံဖူကျါဒီး ခီပီၣ် 12 သီ 3 လါ 2024 ကွဲၤကလုၢ်တၢ်ကစီၣ်မ့ၢ်နီၤ. တနံၤအံၤနီၤ 12 သီ 3 လါ 2024 ကဘၣ်ဖဲဂီၤခီနၣ်ရံၣ် 10 မံးနံးအဆၢကတီၢ်န့ၣ်နီၤ ပယီၤသုးကဘီယူၤခံဘ့ၣ် Jet Fighter နီၤ ဟဲခးလီၤတၢ်ဖဲ ဖှံဖူကျါသဝီနီၤ လၢဒိၣ်စိကီၢ်ဆၣ် ဘျံးဒဝဲၢ်ကီၢ်ရ့ၣ်တဘျီန့ၣ်လီၤ. ကဘီယူၤခံဘ့ၣ်အံၤ က့ၤတ့ၢ်လီၤမ့ၣ်ပိၢ်ဖဲဝ့ၢ်တၢ်အဲၣ်စ့ၢ်ကီးန့ၣ်လီၤ. တနံၤဃီဖဲ 3 နၣ်ရံၣ် 4 မံးနံး 40 ဆၢကတီၢ် ပယီၤသုးကဘီယူၤ ဟဲခးလီၤတၢ်ဖဲ ခီပီၣ်သဝီသးကံၢ် ဘၣ်ဒိဝဲသဝီဖိတဂၤနီၤ ဘၣ်ဂီၤအဝဲဒၣ်သဝီအဟံၣ်အဃီတဖျၢၣ်န့ၣ်လီၤ. စးထီၣ်ဖဲ 4 သီ 3 လါ 2024 နံၣ်အနံၤလံၤလံၤ ပယီၤသုးကဘီယူၤတဖၣ် ဟဲတ့ၢ်လီၤမ့ၣ်ပိၢ်ဖဲဝ့ၢ်တၢ်အဲၣ်ဒီး အခိၣ်အဃၢၤကိးနံၤဒဲးဃၣ်ဃၣ်န့ၣ်လီၤ. ပယီၤသုးဒုးစးထီၣ်ဝဲဒၣ်နီၤ တၢ်တၢၤလီၤဝဲဒၣ်မ့ၣ်ပိၢ်လံမ့ၢ်နီၤ လၢသုးက့လွံၢ်တကပၤ ဖဲပကွံာ်ကဲတဲဒုးန့ၣ်လီၤနီၤ. ပယီၤသုးဒုးဃ့ဝဲဒၣ် target လွံၢ်ခါ ယဲၢ်ခါ လၢကလဲၤတုၤလၢသုးက့လွံၢ်တကပၤန့ၣ်လီၤ. ပကဆဲးလဲၤလၢတၢ်ကစီၣ်လၢအဂၤတခါ တၢ်ကစီၣ်တခါဒုးန့ၣ်မ့ၢ်ဝဲဒၣ်နီၤ လၢ R2K Radio အတၢ်ကွဲးစ့ၢ်ကီးလီၤမ့ၢ်နီၤ. တၢ်ကွဲးအခိၣ်တီန့ၣ်မ့ၢ်ဝဲဒၣ် သုးကီၣ်ကးကမၤဂ့ၤထီၣ်ဒုးယၤရဲၣ်ကျဲၤ ကျဲအဂီၢ် ဝ့ၢ်မုၢ်ဃါပျီပၣ်ဃုာ်သဝီလၢအအိၣ်ဖဲ ဝ့ၢ်မုၢ်ဃါပျီလၢၢ်ဒိၣ် ကျဲမုၢ်ဖးဒိၣ် ကပၤသဝီတဖၣ် သုးကီၣ်ကးဒွဲၣ်အူကွံာ်ဝဲဒၣ်န့ၣ်လီၤ. တၢ်တခါဒုးတၢ်ကွဲးအီၤလၢ 11 သီ 3 လါ 2024 စးထီၣ်လၢ KNLA သုးပာ်ဖှိၣ်တဖၣ် လဲၤထီၣ်ဒုးန့ၢ်ဝဲ ဝ့ၢ်မုၢ်ဃါပျီကတီၢ် သုးကီၣ်ကးတကပၤ ဟဲတ့ၢ်လီၤဝဲဒၣ်မ့ၣ်ပိၢ် ခးလီၤကျိဖးဒိၣ်ဒီး ဒွဲၣ်အူမၤဟးဂီၤကွံာ်တဖၣ်အိၣ်ဝဲအသိးဒီး တုၤလီၤမုၢ်မဆါတနံၤအံၤ သုးကီၣ်ကးအတၢ်မၤအၢမၤသီတဖၣ်အိၣ်ဒံးဝဲအဃိ ဝ့ၢ်မုၢ်ဃါပျီပူၤ ကမျၢၢ်အိၣ်ဟံၣ်တၢ်သူၣ်ထီၣ် တၢ်အိၣ်ယၤခဲလၢာ်မ့ၣ်အူအီၣ်ဟးဂီၤကွံာ်လၢဃၣ်ဃၣ်လံအဂ့ၢ် ချၢၣ်လွံၢ်ထူၣ်ကီၢ်ရ့ၣ် ပှၤတ့တၢ်ပၢပဒိၣ်စီၤဟဲဂ့ၤတဲဝဲဒၣ်န့ၣ်လီၤ. ပမ့ၢ်ဘၣ်ကွၢ်က့ၤန့ၣ် ဟဲနုာ်လီၤလၢဝ့ၢ်မုၢ်ဃါပျီ ဒွဲၣ်အူကွံာ်တၢ် ဒွဲၣ်အူဝံၤ စဲးဟဲရုၢ်ရုၢ် အန့ၣ်ဟဲထီၣ်အါထီၣ်မ့ၢ်နီၤ တမ့ၢ်လၢဟဲက့ၤလီၤတၢ်ဖီခိၣ်တဒူၣ်ဘၣ်. ဝံၤလဲၤနုာ်လီၤနိၣ်ကူာ် နုာ်လီၤ ယၤမံအီၤဒွဲၣ်သဝီလီၤ. အဃိ နိၣ်ကူာ်သဝီမ့ၢ်ဂ့ၤ ယၤမံအီၤသဝီမ့ၢ်ဂ့ၤ ဝ့ၢ်မုၢ်ဃါပျီမ့ၢ်ဂ့ၤ တၢ်ဒွဲၣ်အူအီၤလၢဃၣ်ဃၣ်လံအဂ့ၢ်တဲဝဲဒၣ်န့ၣ်လီၤ. သုးကီၣ်ကးအသုးလၢအိၣ်ဟဲလီၤလၢသုးက့ယဲၢ်တဖၣ် ဟဲက့ၤအိၣ်ဝဲဒၣ်ဖဲဝ့ၢ်လၢၢ်ဒိၣ် ဒီးမ့မ့ၢ်သုးကီၣ်ကးအသုးလၢအိၣ်ဖဲ ဝ့ၢ်လၢၢ်ဒိၣ်တခီ ဟဲလီၤတၢ်ဘံၣ်တၢ်ဘၢဖဲယွၤကံအ့သဝီအဂ့ၢ်တဲဝဲဒၣ်န့ၣ်လီၤ. ကတီၢ်ခဲအံၤတၢ်ဟူးတၢ်ဂဲၤတခီ အိၣ်ဒၣ်ခးလီၤနါစိၤကျိဖးဒိၣ်တဖၣ်ဆူသဝီပူၤ ခးဆူတၢ်နါစိၤလီၤအဂ့ၢ်တဲဝဲဒၣ်န့ၣ်လီၤ. စးထီၣ်လၢတၢ်မၤတၢ်ပတုာ်တၢ်ခးဖဲ 2015 နံၣ် သုးကီၣ်ကးတကပၤ မၤဂ့ၤထီၣ်ဝဲ ဒုးယၤရဲၣ်ကျဲၤကျဲ လၢအမ့ၢ် ဝ့ၢ်မုၢ်ဃါပျီ လၢၢ်ဒိၣ် ဘီစၢခိၣ် လၢတၢ်ကလဲၤထီၣ်ဆူသုးက့ယဲၢ်ဟီၣ်ကဝီၤန့ၣ်လီၤ. ဖဲလၢသုးကီၣ်ကးမၤဂ့ၤထီၣ်ဒုးယၤတၢ်ရဲၣ်တၢ်ကျဲၤတဖၣ်အပူၤ မၤဟးဂီၤကွံာ်လီၢ်ကဝီၤကမျၢၢ် စံၣ်ပှဲၤတၢ်သူၣ်တၢ်ဖျး မၤအီၣ်လီၢ်ကျဲတဖၣ်အဃိ လီၢ်ကဝီၤကမျၢၢ်တဖၣ် တတူၢ်လိာ်ဝဲဘၣ်ဒီး တၢ်ထီဒါတဖၣ်စ့ၢ်ကီးအိၣ်ထီၣ်ဝဲဒၣ်န့ၣ်လီၤ. လၢတၢ်န့ၣ်အဃိ အဝဲသ့ၣ်သူၣ်ထီၣ်က့ၤ တၢ်ပၢဆှၢဟီၣ်ကဝီၤကန့ၢ်အဂီၢ် ဂုာ်ကျဲးစၢးမၤဂ့ၤထီၣ်ကျဲတဖၣ်အဖီခိၣ် KNLA သုးတဖၣ် မၤဟးဂီၤကွံာ်အဝဲသ့ၣ်တၢ်ရဲၣ်တၢ်ကျဲၤတဖၣ်အိၣ်ဝဲထီဘိလီၤအဂ့ၢ်တဲဝဲဒၣ်န့ၣ်လီၤ. အခဲအံၤ သုးကီၣ်ကးအသုးလၢ ဟဲက့ၤလီၤကစၢၢ်ခိၣ် ဟဲက့ၤလီၤလၢသုးက့ယဲၢ်တဖၣ် ဟဲက့ၤလီၤတုၤလၢဝ့ၢ်လၢၢ်ဒိၣ်လံ. ဒ်လဲၣ်ဂ့ၤ ပဟီၣ်ကဝီၤပူၤ ဒ်သိးဝ့ၢ်လၢၢ်ဒိၣ် ဝ့ၢ်မုၢ်ဃါပျီ သုးကီၣ်ကးအသုးအဂံၢ်အဘါအိၣ် 300 ဘျဲၣ် 400 ဃၣ်ဃၣ်ဒီး ဟံးန့ၢ်တၢ်ဘံၣ်တၢ်ဘၢမ့ၢ်ဂ့ၤ ဟူးဂဲၤဝဲမ့ၢ်ဂ့ၤခဲလၢာ်ပာ်ဖှိၣ်န့ၣ် ကအိၣ်ဝဲဒၣ် 400 ဃၣ်ဃၣ်အဂ့ၢ် ချၢၣ်လွံၢ်ထူၣ်ပှၤတဲတၢ်ပၢစီၤဟဲဂ့ၤတဲဝဲဒၣ်န့ၣ်လီၤ. KNU ကညီဒီကလုာ်စၢဖှိၣ်ကရၢ ချၢၣ်လွံၢ်ထူၣ်ကီၢ်ရ့ၣ် လၢၢ်ဒိၣ်ကီၢ်ဆၣ် ဒီမူကီၢ်ဆၣ် ဝ့ၢ်မုၢ်ဃါပျီဒီး ဝ့ၢ်လၢၢ်ဒိၣ်ကျဲမုၢ်ဖးဒိၣ်ကပၤ ဝ့ၢ်မုၢ်ဃါပျီ ထံပူၤလူၢ်သဝီဒိၣ် ထံပူၤလူၢ်သဝီဆံး မၤပံၣ်လူၢ် တမံၤလူၢ် ဃီၤထူၣ်ရိ သ့ၣ်ဂ့ၤလူၢ် နိၣ်ကူာ် ယၤမံအီၤ တမၤခီ မုၢ်ထီၣ်တီၤဆူၣ် မုၢ်နုာ်တီၤဆူၣ် သဲကုန်း ညောင်ကုန်း ညောင်တန်း ပူလူနိဖိ လ့ဘီမုၢ် ကၠးပျီ ယွၤကံအ့ ကၠိကိ တီကၠီၤပီၣ် ဒီးဒီမါသဝီ 22 ဖျၢၣ်ပၣ်ဃုာ် သဝီလၢအဂုၤအဂၤတဖၣ်စ့ၢ်ကီး ဃ့ၢ်ပူၤဖျဲးအသးလံန့ၣ်လီၤ. သဝီလၢတၢ်ယၢၤထီၣ်တဖၣ် ကတီၢ်အံၤ ဒူသဝီတဖၣ် စံၣ်ဖျိးလၢာ်လံ. မ့ၢ်လၢသဝီလၢအဂၤတဖၣ်တခီအပူၤကွံာ်န့ၣ် ပှၤလၢစံၣ်ဖျိးတဖၣ်အိၣ်အသိး ပှၤလၢအက့ၤအိၣ်စ့ၢ်ကီးအိၣ်ဝဲလီၤ. ပမ့ၢ်ကွၢ်န့ၣ် ချၢၣ်လွံၢ်ထူၣ်ကီၢ်ရ့ၣ်ဒီတဘ့ၣ် ကမျၢၢ်ထံဖိကီၢ်ဖိဒူသဝီကိးဖျၢၣ်ဒဲးန့ၣ် တဘၣ်လီၢ်ဘၣ်စးခဲလၢာ်ဘၣ်အဂ့ၢ် တဲဝဲဒၣ်န့ၣ်လီၤ. လၢဒဲးမဲာ်ညါစးထီၣ်လၢချၢၣ်လွံၢ်ထူၣ်ဒီး တုၤပစိၤမျိသဝီတဖၣ် ဒ်သိးဝ့ၢ်တကူၣ် မါဒလ့ ကျဲမုၢ်ဖးဒိၣ်လီၢ်လံၤ မုၢ်ထီၣ်တကပၤသဝီတဖၣ်စ့ၢ်ကီး တဘၣ်လီၢ်ဘၣ်စးနီတဖျၢၣ်လၢၤဘၣ်အဂ့ၢ်န့ၣ်လီၤ. သုးက့နီၣ်ဂံၢ် 3 ချၢၣ်လွံၢ်ထူၣ်ကီၢ်ရ့ၣ်ဟီၣ်ကဝီၤ သဝီအါတက့ၢ်အပူၤ ပှၤသးစၢ်တဖၣ်တအိၣ်လၢၤဘၣ်ဒီး ကမျၢၢ်တဖၣ်စ့ၢ်ကီးထံၣ်လိာ်အသးဒီးသုးကီၣ်ကးတအိၣ်ဘၣ်အဃိ ပှၤသးစၢ်အါတက့ၢ် ဟဲထီၣ်အိၣ်ကဒုလၢတၢ်ပၢၢ်ဆၢဟီၣ်ကဝီၤအပူၤတဖၣ်အဂ့ၢ် တဲဝဲဒၣ်န့ၣ်လီၤ. ဖဲလါဖ့ၤဘြူၤအါရံၤ 10 သီအနံၤ သုးကီၣ်ကးပာ်လီၤကမျၢၢ်တၢ်ဘၣ်ကဲသုးတၢ်ဘျၢအဃိ ကမျၢၢ်လၢတၢ်ဆဲးကျိးတဖၣ်စ့ၢ်ကီးအဂ့ၢ်တဲဝဲဒၣ်န့ၣ်လီၤ. တၢ်ဆဲးကျိးတဖၣ်ဒုးအိၣ်လီၤ. တၢ်ဆဲးကျိးတဖၣ်အဖီခိၣ်ပှၤလၢ ဟဲတုၤတဖၣ်တခီ ကပာ်ဖှိၣ်မၤသကိးတၢ်ဒီး KNU ဧါ, အဲၣ်ဒိးမၤဒ်လဲၣ်, ဒ်သိးဟဲအိၣ်ကဒုအဂီၢ်လီၤဧါ. မ့မ့ၢ်နီၢ်နီၢ်တခီကမျၢၢ်တဖၣ် တၢ်ကထီဒါက့ၤသုးကီၣ်ကး လၢတၢ်ကသူတၢ်စုဆူၣ်ခီၣ်တကးအကျဲဘၣ် ဒီးကသူဝဲလၢကျဲအဂုၤအဂၤဝံၤ ကပာ်ဖှိၣ်မၤသကိးတၢ်အဂီၢ်ပတဲလီၤ. ချၢၣ်လွံၢ်ထူၣ်ကီၢ်ရ့ၣ်အပူၤ သုးကီၣ်ကးတကပၤ ခးလီၤဝဲဒၣ်ကျိဖးဒိၣ်တဖၣ် အိၣ်ထီၣ်ဝဲကိးမုၢ်နံၤဒဲးဃၣ်ဃၣ်လီၤ. သုးကီၣ်ကးတကပၤ ပညိၣ်ခးဝဲလၢ လီၢ်ကဝီၤကမျၢၢ်တဖၣ် ကပျံၤတၢ်ဖုးတၢ်အဂီၢ်ဒီး အတၢ်ဂုာ်ကျဲးစၢးလၢတၢ်ပၢဆှၢဟီၣ်ကဝီၤကန့ၢ်အဂီၢ်တဖၣ်အပူၤ ကမျၢၢ်တဖၣ်ထံၣ်လိာ်သးဒီးသုးကီၣ်ကးတအိၣ်ဘၣ်အဃိ မ့ၢ်ဒၣ်တၢ်မၤပျံၤမၤဖုးဝဲဒၣ်န့ၣ်လီၤ. တၢ်ပညိၣ်ဒုးကမျၢၢ်တဖၣ်န့ၣ် မ့ၢ်ဒၣ်အတၢ်စိတၢ်ကမီၤကအိၣ်ဂၢၢ်ကျၢၤအဂီၢ်လီၤအဂ့ၢ်တဲဝဲဒၣ်န့ၣ်လီၤ. လၢန့ၣ်အမဲာ်ညါလီၢ်ကဝီၤကမျၢၢ်တဖၣ်အါတက့ၢ်န့ၣ် ပာ်ဖှိၣ်မၤသကိးတၢ်ဒီး တၢ်ပၢၢ်ဆၢသုးကရူၢ်တဖၣ်အဃိ ပညိၣ်ဒုးဝဲဒၣ်န့ၣ်လီၤ. လၢတကတီၢ်ခဲအံၤသုးကီၣ်ကးအသုးတဖၣ် အိၣ်ဆီလီၤအသးဖဲ ယွၤကၠံအ့, တီဆူၣ်, နိၣ်ကူာ်, ဃီၤထူၣ်ရူသဝီတဖၣ်အဂ့ၢ် လၢဒိၣ်ကီၢ်ဆၣ်ပှၤဘၣ်မူဘၣ်ဒါတဲဝဲဒၣ်န့ၣ်လီၤ. တနံၤညါဒုးတၢ်ကစီၣ်ဒုးကမ့ၢ်ဒၣ်ပှဲၤလီၤ.